ဟါလၢအဂ့ၤ ဒီပုၢ်ဝဲၢ်မိၢ်ပၢ်သရၣ်သမါနီၤ, ဂီၤနံၤဟါနၤလၢအဂ့ၤခဲလၢာ်နီၤ, မ့မ့ၢ်လၢယအိၣ်ဒီးကမ့ၢ်ဒီးဟါလၢအဂ့ၤနီၤ, ခဲကဲ သနာ်က့တနံၤညါအံၤ အဲၣ်ဒိးဟဲပာ်ဖျါထီၣ်တၢ်ဂ့ၢ်တၢ်ကျိၤတၢ်ကစီၣ်အသီတခါဒီး ဒီပုၢ်ဒီဝဲၢ်နီၤ, အဃိသတးဒီးမဟါဂီၤဒီးပပာ်ဖျါထီၣ်ဘၣ်ဃးသုးက့နွံအတၢ်အိၣ်သးဝံၤလံ, တနံၤညါဒီးပကလဲၤကဒီးဆူဝဲဒၣ်ဘၣ်ဃးဝဲဒၣ်လၢသုးက့နွံ, တၢ်လၢပစံးသုးက့နွံန့ၣ် တမ့ၢ်လၢပသးဟ့သုးက့နွံ ပတစဲးသုးက့နွံတမ့ၢ်ဘၣ်. သုးက့နွံစံးအါန့ၣ် မ့ၢ်ဒၣ်ကီၢ်သူလ့ၤ KNU အစုဒုၣ်စုတီၤအဖီလာ် သုးက့တဘ့ၣ် ဒီးဘၣ်တၢ်ပာ်လီၤမ့ၢ်ဝဲနီၣ်ဂံၢ်နွံ လၢအဝဲအိၣ်လၢထံဆၢကီၢ်ဆၢ, ဒီးတၢ်ဂ့ၢ်တၢ်ကျိၤလၢဟဲပာ်ဖျါထီၣ်သးခီဖျိခဲအံၤန့ၣ် ဒိးန့ၢ်ဘၣ်ဝဲတၢ်ကစီၣ်တခါနီၤ, ဒီးမ့ၢ်တၢ်လၢအလီၤတံၢ်လီၤ. ဒီးထံဖိကီၢ်ဖိကမျၢၢ်လၢအအိၣ်ဝဲလၢ အဝဲပကတဲလဲၣ် ကီၢ်ရ့ၣ်ဘျံးတဝဲၢ် အတၢ်ပၢတၢ်ဆှၢအဖီလာ်အပူၤန့ၣ်နီၤ, ပသ့ၣ်ညါဘၣ်လၢသုးက့နွံဟီၣ်ကဝီၤအပူၤန့ၣ်နီၤ, အဝဲဒၣ် ဒ်ပသ့ၣ်ညါတ့ၢ်အသိး ဒီးအဝဲဒၣ်ကမျၢၢ်သ့ၣ်တဖၣ်အိၣ်ဒီးတၢ်ကအုကစွါဝဲနီၤ, ဒီးဒ်ပသ့ၣ်ညါဝဲအသိးမဟါကၢၤန့ၣ်နီၤ, သုးက့နွံကီၢ်ရ့ၣ်ခိၣ် ဒီးသုးက့ခိၣ် ဒီးပသ့ၣ်ညါဘၣ်စ့ၢ်ကီးဝဲဒၣ်ဒီးအဝဲဒၣ် သုးရိမဲခိၣ်ကျၢၢ် Johnny ဟ့ၣ်လီၤဝဲတၢ်ကလုၢ်လၢ တၢ်ကဘၣ်ပံးဝဲကါကျဲခဲလၢာ်, ဒီးတၢ်လ့လိာ်က့ၤထီၣ်ကမျၢၢ်သ့ၣ်တဖၣ် တၢ်ဘၣ်ပံးပတုာ်ခဲလၢာ်နီၤ, ဒီးဖဲယဒိးန့ၢ်ဘၣ်ဝဲတၢ်ကစီၣ် ဖဲန့ၣ်အခါဒီး ယဆိကမိၣ်လၢကမ့ၢ်ဝဲတၢ်ရဲၣ်တၢ်ကျဲၤကအိၣ်ဝဲတမံၤမံၤ, အဃိသတးဒီးကမ့ၢ်ဝဲဒၣ် အဝဲဒ်အဝဲဒၣ်သုးတၢ်သိၣ်တၢ်သီ သုးတၢ်ဘံၣ်တၢ်ဘၢကအိၣ်တမံၤမံၤအဃိသတးဒီး ယတအဲၣ်ဒိးတဲစိတဲဂၤနီတမံၤဘၣ်. သနာ်က့တုၤလၢယဃိထံဒီး ပဒိးန့ၢ်ဘၣ်က့ၤတၢ်ကစီၣ်လၢလီၢ်ခံန့ၣ် တမ့ၢ်လၢတၢ်ပံးဂၤကျဲန့ၣ်လၢ တၢ်ကတြီဃာ်ဝဲဒုၣ်ဒါကဟဲနုာ်လီၤအဂီၢ်တမ့ၢ်ဘၣ်. မ့ၢ်ဝဲဒၣ်လၢတၢ်တြီဝဲကမျၢၢ်သ့ၣ်တဖၣ်လၢကလဲၤဃုဖံးဃုမၤဝဲဒၣ်လၢထံဂုၤကီၢ်ဂၤ ကလဲၤထီၣ်ဝဲဒ်သိးလၢ ကီၢ်ကၠီၣ်တဲၣ်အပူၤမ့ၢ်ဂ့ၤ ကလဲၤထီၣ်ဘီကီးမ့ၢ်ဂ့ၤ, ခီဖျိလၢထံလီၢ်ကီၢ်ပူၤခဲအံၤ တၢ်ဃံတၢ်စ့အိၣ်ထီၣ်လၢကျဲဘိဘိကပၤပၤအဃိ, တၢ်ဃုဖံးအီၣ်မၤအီၣ်သ့ၣ်တဖၣ် တၢ်ဘၣ်လီၢ်ဖီဒ့, ဒီးတၢ်ကမၤအီၣ်မၤအီသ့ၣ်တဖၣ် ပယီၤသုးသ့ၣ်တဖၣ် ဟးလူၤမၤဟးဂီၤမၤဟးတ့တၢ်တၢ်, ခီဖျိသးလၢ ပသ့ၣ်ညါလၢပှၤယိၤကဒါက့ၤဘီ BGF အပှၤသ့ၣ်တဖၣ် လၢပာ်ဖှိၣ်သးဒီး NCA အပှၤသ့ၣ်တဖၣ်န့ၣ် အဝဲသ့ၣ်လံၣ်အီၣ်ကမျၢၢ် လွဲန့ၢ်လွဲန့ၢ်ကမျၢၢ်သ့ၣ်တဖၣ်ဒီး မၤတံၤမၤတံာ်တာ်ကမျၢၢ်အဃိ ကမျၢၢ်ကဖံးအီၣ်မၤအီၣ်ဘၣ်ဘျ့ဘျ့ဆှီဆှီအဂီၢ်န့ၣ် တၢ်ဃံတၢ်စ့အိၣ်ထီၣ်အဃိသတးဒီး ခီဖျိလၢပယီၤသုးသ့ၣ်တဖၣ်ဟဲထီၣ်သူဝဲတၢ်စုဆူၣ်ခီၣ်တကးလၢကျဲဘိဘိကလုာ်လုာ်အဃိဒီး တၢ်ဒုးတၢ်ယၤန့ၣ်အိၣ်ထီၣ်လၢပပှၤကလုာ်တပၤတြီဆၢဝဲအဃိန့ၣ် ကမျၢၢ်တနီၤ ကဃုဝဲကျဲလၢကလဲၤဃုဖံးဃုမၤလၢ ကီၢ်ကၠီၣ်တဲၣ်အပူၤ, ဒီးအဝဲသ့ၣ်တပျဲဝဲအခွဲးယာ်ဘၣ် ဒီးပံးဝဲကျဲနီၤ. ဒီးပမ့ၢ်ကွၢ်တပာ်အီၤဒ်န့ၣ် မ့ၢ်စ့ၢ်ကီးနီၤ ခဲအံၤမ့ၢ်လၢ COVID တၢ်ဆူးတၢ်ဆါ တၢ်ဆူးတၢ်ဆါဒိၣ်ထီၣ်အဃိဒီး ကမျၢၢ်သ့ၣ်တဖၣ်ဒီးကလဲၤအဂီၢ်ဒီး တမ့ၢ်တၢ်ညီယံဘၣ်လၢကီၢ်ကၠီၣ်တဲၣ်အပူၤန့ၣ် အဝဲဒၣ်ဒီးတၢ်ကီပံးဝဲဒီးဂ့ၤလီၤ. သနာ်က့န့ၣ် မ့ၢ်ပံးတပံးခဲလၢာ်, တပံးခဲလၢာ်ဘၣ်နီၤ. တပံးဝဲခဲလၢာ်ဘၣ်န့ၣ် ပသ့ၣ်ညါဘၣ်ဝဲဒၣ်လၢ တၢ်ဂ့ၢ်န့ၣ် ဟဲကဲထီၣ်သးလၢ မ့မ့ၢ်လၢ BGF ဒီးပယီၤ တၢ်လ့လိာ်က့ၤထီၣ်န့ၣ် လ့လိာ်ဘၣ်သဘျ့ဝဲ free လီၤ. တၢ်ဟ့ၣ်တၢ်ခွဲးတၢ်ယာ်ပှဲၤပှဲၤလီၤ. တကးဘၣ်တၢ်ဟံးန့ၢ်စ့ၢ်ကီးဒီးတၢ်ဘံၣ်တၢ်ဘၢ ဒီးပှၤလၢတမၤထွဲတၢ်ဂ့ၢ်တၢ်ကျိၤဘၣ်သ့ၣ်တဖၣ် ပှၤလၢတမၤထွဲသုးမုၢ်သံၣ်ဘိသ့ၣ်တဖၣ် မ့ၢ်တမၤထွဲတၢ်ဂ့ၢ်ဝဲအံၤဘၣ်န့ၣ် ဒီးတၢ်ကဟံးဝဲသ့ၣ်ဂ့ၢ်ဝီအဃိသတးဒီး အဝဲသ့ၣ်နာ်က့ကဘၣ်လူၤဃုမၤထွဲဝဲလီၤ. အသ့ၣ်ကဘၣ်မၤထွဲဝဲ ဒီးထံၣ်ဝဲထံထံလီၤ. ဒီးအဝဲကမျၢၢ်သ့ၣ်တဖၣ်ဒီး တၢ်တပျဲဟဲနုာ်လီၤဘၣ်, တၢ်တပျဲဟးထီၣ်ဘၣ် လၢသုးက့နွံဟီၣ်ကဝီၤပူၤန့ၣ် အဝဲကဘၣ်အိၣ်ဝဲဒၣ်လၢကစၢ်ဒူသဝီ, ဒီးကဘၣ်ဖံးအီၣ်မၤအီၣ်လီၤတသ့ဖဲအသ့န့ၣ် တၢ်တပျဲဟးထီၣ်ဝဲသ့ၣ်ဘၣ်. ဒီးမ့မ့ၢ်လၢတၢ်မၤဘူၣ်မၤပွဲတၢ်တၤကျိၣ်တၤစ့ ကဲန့ၣ်ဒီးတၢ်ဟ့ၣ်ဒီးတၢ်ခွဲးတၢ်ယာ်ဒီး အဃိသတးန့ၣ် ဒီပုၢ်ဒီဝဲၢ်သ့ၣ် အဝဲပတဲတၢ်လၢအမ့ၢ်အတီလီၤ. ပတတဲခီတဲကျံၣ်တၢ်နီတစဲးဘၣ် အဝဲပတဲလၢလိၤလိၤလီၤ. ဒီးပှၤတနီၤနီၤကထံၣ်ဝဲဒၣ်လၢပကွၢ်သုးက့နွံတမုာ်ဘၣ် ဒီးပတဲဆါသုးက့နွံတၢ်နီၢ်နီၢ်တခီတမ့ၢ်ဘၣ် ဒီပုၢ်ဒီဝဲၢ်နီၤ. သုးက့နွံန့ၣ် မ့ၢ်သုးက့တဘ့ၣ်လၢအမံၤဟူသၣ်ဖျါကတၢၢ်လၢကီၢ်သူလ့ၤအပူၤလီၤ. မ့ၢ်တၢ်ဒုးလၢအဆူၣ်ကတၢၢ် ဒီးပှၤလၢ ပှၤလီၢ်လံၤဖိသ့ၣ်တဖၣ်န့ၣ် မ့ၢ်ဝဲဒၣ်သုးခိၣ်သုးနၢ် မ့မ့ၢ်ပှၤလၢကွၢ်ဆၢၣ်မဲာ်ဘၣ်ဒီးဒုၣ်ဒါ တၢ်ဒုးလၢဆူၣ်ဆူၣ်ကိၤကိၤလီၤ. ဒီးပသ့ၣ်ညါဘၣ်ဝဲဒၣ်လၢ ခံစစ် စခန်း လၢအဒိၣ်အထီန့ၣ် အိၣ်ဝဲဒၣ်သုးက့နွံဟီၣ်ကဝီၤပူၤလၢညါန့ၣ် ပသ့ၣ်ညါဝဲလီၤ. ဒီးဒ်န့ၣ်အသိးစ့ၢ်ကီး ကီၢ်ဆၢတၢ်ဘံၣ်တၢ်ဘၢစ့ၢ်ကီးန့ၣ် လၢပသ့ၣ်ညါပူၤကွံာ်န့ၣ် သုးက့နွံဟံးဝဲမူဒါတဲာ်တဲာ်ဖျုးဖျုးလီၤ. ပမ့ၢ်ဒွးလၢတၢ်ခွံလုၢ်ခွံတၢ်ဂ့ၢ်တၢ်ကျိၤလၢညါန့ၣ် အဝဲကဒံဒၣ်ပအိၣ်လၢဒဲကဝီၤဒီးပဘၣ်ဃ့ၢ်န့ၣ် သုးက့နွံဟံးဝဲတၢ်ဘံၣ်တၢ်ဘၢလီၤ ပပာ်လုၢ်ပာ်ပှ့ၤဒၣ်အီၤ ဒီးပခိၣ်ပနၢ် သုးရၣ်သမါ သိၣ်ဒူသ့ၣ်တဖၣ်မ့ၢ်ဂ့ၤ ပပဒိၣ်ပပှၢ်န့ၣ် ပတအဲၣ်တကွံဘၣ်ဒီး ပတဲဆါအီၤ ပဆိၣ်အီၤဒ်တမ့ၢ်ဘၣ်. ဒ်ပမ့ၢ်ကမျၢၢ်တဂၤအသိး ပကအိၣ်နၢ်လၢတခီထံတခီကီၢ်မ့ၢ်ဂ့ၤ ပကအိၣ်နၢ်လၢကီၢ်ပူၤကီၢ်ချၢမ့ၢ်ဂ့ၤ ပကဘၣ်အိၣ်ဒီးတၢ်ခွဲးတၢ်ယာ်လၢပကဘၣ်ကတိၤတၢ်ဘျ့ဘျ့ဆှဲဆှဲ ဒီးပကဘၣ်ဒုးဖျါထီၣ်တၢ်လၢဘျ့ဘျ့ဆှဲဆှဲ အဃိသတးဒီးပတဲဒၣ်လိၤလိၤလီၤ. အဝဲအံၤခီဖျိလၢသုးက့နွံအပူၤန့ၣ် တၢ်ဂ့ၢ်န့ၣ်ဟဲကဲထီၣ်သးဒ်အံၤဒီး လၢအကျိၤအကျဲတၢ်တနီၤနီၤဒၣ်ပှၤတူၢ်ဝဲတမုာ်ဘၣ်နီၤ, တမ့ၢ်ထဲလၢသုးခိၣ်သုးနၢ်ဒီးတနီၤတူၢ်ဘၣ်ဝဲတကဲဘၣ်, တၢ်မ့ၢ်တၢ်ခွဲးတၢ်ယာ်တၢ်ပၢတအိၣ်ဒီးဝဲသ့ၣ်ဘၣ်. ခီဖျိလၢသုးရိမဲခိၣ်ကျၢၢ်တဂၤတၢ် plan အဃိန့ၣ် ပှၤကိးဂၤဒဲးကဘၣ်ပျံၤဘၣ်အီၤ စးထီၣ်မးလၢ ဒုးယၤခိၣ်ကီၢ်ရ့ၣ်ခိၣ် သုးက့ခိၣ်တၢ်န့ၣ် ဘၣ်ကနၣ်ကလုၢ် တုၤလၢဒုးယံမူတၢ်ယံမူသိၣ်ဒူဒၣ်လဲာ်နီၤ, လၢအဝဲတဂၤတၢ်မၤအဖီခိၣ်ဒီး အဝဲကဘၣ်မၤတၢ်မံၤဟီဒုန့ၣ် တၢ်လၢအမၤဝဲဟီဒုန့ၣ် ဒ်သုးတၢ်ကလုၢ်ကသိးအိၣ်ဝဲအသိး မ့ၢ်ဝံၤတဂၤဒီးကဘၣ်ဝံၤခဲလၢာ်န့ၣ် မ့ၢ်တၢ်လၢအဂ့ၤလီၤ. သနာ်က့န့ၣ် ကဘၣ်မ့ၢ်တၢ်လၢအကျိၤအကျဲလၢအဘၣ်ဘျီးဘၣ်ဒါဝဲနီၤ. ဒီးပကကွၢ်ဒၣ်တၢ်တကပၤအီၤဒုန့ၣ် အခဲအံၤန့ၣ် အဝဲဒၣ် ပှၤလၢ အိၣ်ဝဲဖဲ ပကတဲဒိ ယကပာ်ဖျါန့ၢ်သုဒီးတၢ်ဂီၤဝဲဝဲ, ဒီးတၢ်ဂီၤဝဲန့ၣ် ကအိၣ်ဝဲဒၣ်မီၤဆံၣ်သူၤ ကွဲၤထူဝ့ လၢမူတူသ့ၣ်တဖၣ်န့ၣ်, ဒီးအဝဲသ့ၣ်တဖၣ်န့ၣ် ဒီးအဝဲဒၣ်ကွဲၤထူဝ့နီၤ, တၢ်လၢကွဲၤထူဝ့န့ၣ် အဝဲ ဖဲတၢ်ဃုထၢထီၣ်ဝဲ Congress ခံဝီတဝီလၢတၢ်ကမၤဝဲဒၣ် တၢ်ဃုထၢအသီတဘျီန့ၣ် အဝဲဒိးန့ၢ်ဘၣ်ဝဲဒၣ်ကရၢခိၣ်ခံအလီၢ်န့ၣ် တမ့ၢ်လၢတၢ်လံၣ် တမ့ၢ်တၢ်မ့ၢ်တၢ်တီအဃိဘၣ်, ခီဖျိတၢ်လံၣ်တၢ်လီအဃိလီၤနီၤ. ခီဖျိလၢအဝဲဒိးန့ၢ်ဘၣ်လီၢ်လၢတၢ်လံၣ်တၢ်လီအဃိန့ၣ် အပၢတၢ်လၢတၢ်လံၣ်တၢ်လီအဖီခိၣ်လီၤ. တဲဒၣ်လိၤလိၤဒီပုၢ်ဝဲၢ်နီၤ. ဘၣ်မနုၤအဃိလဲၣ်န့ၣ် ပှၤလၢအလံၣ်န့ၢ်အီၤမဲန့ၣ် မ့ၢ်ဝဲဒၣ် KRC အခိၣ်လၢညါန့ၣ် လၢအမ့ၢ်ဝဲဒၣ် အဝဲ Robert ထွေး, Robert ထွေးလံၣ်န့ၢ်အီၤမဲ, ဒီးမဲလၢတကြၢးန့ၢ်ဘၣ်န့ၣ် ဆွံလီၤ, မဲလၢပှၤကြၢးန့ၢ်တဂၤန့ၣ် အဝဲသ့ၣ်ဒွဲၣ်အံၤဝဲ, ဒ်သိး David တၢ်ကပီၤ ပှၤဖျိးအံၤ တၢ်ပာ်ဒွဲၣ်အံၤမဲ, အဃိသတးဒီး အဝဲသ့ၣ်မၤလံၣ်မၤလီဝဲဒ်သိးကပၢကဆှၢဒၣ်ဝဲလၢ လ့တစီဘၣ်အဖီခိၣ်န့ၣ်လီၤ. ဒီးဖဲတၢ်ထံၣ်အိၣ်သကိးလိာ်သးလၢသုးခိၣ်သုးနၢ် တၢ်ထံၣ်သကိးလိာ်သးလၢ သုးက့နွံအပူၤသ့ၣ်တဖၣ်နီၤ, ခိၣ်နၢ်သ့ၣ်တဖၣ်တၢ်ထံၣ်သကိးလိာ်သးဒီးအဝဲသ့ၣ်ဒီးတၢ်စံးကတိၤတၢ်သကိးန့ၣ်, ဖဲန့ၣ်သုးရိၣ်မဲခိၣ်ကျၢၢ်တဲဝဲဒ်လဲၣ်, တဲဝဲဒၣ်လၢ တမ့ၢ်လၢကီၢ်သူလ့ၤန့ၣ်ဘၣ်, တၢ်သုးရိၣ်မဲခိၣ်ကျၢၢ်န့ၣ် တလိၣ်နတဲနပှၤဒ်န့ၣ်ဘၣ်နီၤ, မ့ၢ်လၢတၢ်စံးတၢ်ကတိၤဝဲအဖီခိၣ်မး တဟူထီၣ်သါလီၤဝဲဒၣ်ဆူပှၤဂၤနၢ်ဟူဘၣ်. အဝဲန့ၣ်မ့ၢ်ဒၣ်တၢ်လၢအမ့ၢ်အတီ, တမ့ၢ်လၢပပဲာ်အၢပဲာ်သီဝဲဒၣ် Johnny လၢအကဲဝဲသုးရိၣ်မဲခိၣ်ကျၢၢ်ဒီးပတဲဆါအီၤဒ်န့ၣ်တမ့ၢ်ဘၣ်. တဘျီတ့ၢ်အခါန့ၣ် အဝဲမ့ၢ်ပှၤလၢအဂဲၤဆၢထၢၣ်ဒုးတၢ်လၢမံၤဟူသၣ်ဖျါ, ပမ့ၢ်က့ၤကွၢ်လၢ အဝဲကီၢ်သူလ့ၤတၢ်စံၣ်စိၤတဲစိၤအပူၤန့ၣ်, ဒီးအဝဲမ့ၢ်ပှၤတဂၤလၢ ဂဲၤဆၢထၢၣ်လၢထံကီၢ်ဒီးပှၤကလုာ်အဂီၢ်တီတီလိၤလိၤ, သနာ်က့ဖံဘၣ်ခိၣ်လိၤ ကီၢ်သူလ့ၤတၢ်ပနီၣ်အိၣ်တုၤမုၢ်မဆါတနံၤအံၤန့ၣ် မ့ၢ်တၢ်လၢအဂ့ၤတမံၤစ့ၢ်ကီးလီၤ. သနာ်က့ တၢ်လၢအဝဲ ကြၢးလဲၤသးလၢ အကဘၣ် အဝဲ အတုၤဆူတၢ်မၤနၢၤဖီတၢၣ်လံန့ၣ် ပမ့ၢ်မၤတ့ၢ်တၢ်ဒ်ပပှၤကလုာ်လၢ အတၢ်လဲၤခီဖျိလၢခါဆူညါန့ၣ် တၢ်ပၢၢ်ဆၢကယံၤထီၣ်ကဒီးန့ၣ် အဝဲန့ၣ် တစိၤဘၣ်တစိၤ တစိၤဘၣ်တစိၤန့ၣ် အဝဲန့ၣ်တမ့ၢ်တၢ်လၢအညီလၢၤဘၣ်. အဃိသတးန့ၣ် ပယီၤတဲဝဲဒၣ်ကရင်လူမျိုးန့ၣ် ကပာ်လၢပျၢ်တၢ်အပူၤန့ၣ် လီၤဂာ်ဒ်သိးလၢ ပဖီၣ်စုကဝဲၤနာ်က့ ပမ့ၢ်တဟူးတဂဲၤလၢပပှၤကလုာ်ဖီခိၣ်နီတမံၤဘၣ်, လၢထံရူၢ်ကီၢ်သဲးတၢ်ဘၣ်ဘျုးလၢပပှၤကလုာ်တၢ်လဲၤထီၣ်လဲၤထီအဂီၢ် ပမ့ၢ်တမၤဃူနီတမံၤဘၣ်န့ၣ် လီၤဂာ်ဒ်သိးလၢပအိၣ်လၢပျၢ်တၢ်ပူၤလီၤ. အဝဲန့ၣ် ပအိၣ်လၢမၢ်ဘီပူၤလၢတၢ်ကွၢ်ဒီးအပူၤတၢ်လီၤ. အိၣ်ဒၣ်လၢအဘ့ၣ်ကုလီၤ, နီၢ်နီၢ်တဟူးတဂဲၤလၢၤဘၣ်. အဃိသတးဒီးဒ်လဲၣ်ဒ်လဲၣ်န့ၣ် အအံၤဖဲမဟါကပန့ၢ်ဘၣ်ဝဲတၢ်ကစီၣ်လၢကါကျဲပံး, ပှၤပံးကျဲဒီးပဆိကမိၣ်သးလၢအီၤ ပှၤပံးကျဲတၢ်ရဲၣ်တၢ်ကျဲၤကအိၣ်ထီၣ်လၢမံၤမံၤ သနာ်က့ဒီး တၢ်ပံးကျဲအီၤဒီးပှၤပံးလၢကမျၢၢ်ကျဲအီၤ, ပံးလၢကမျၢၢ်တနီၤဒီးကမျၢၢ်လၢအအိၣ်လၢဘူးလၢအတံၢ်ဘၣ်ဒီးကဟးဒီးကန့ၢ်မးနီၤ ဟးဝ့ၤဝီၤဖဲတၢ်ကပိာ်ကပၤဒီး သနာ်က့တၢ်ပံးကျဲဝဲတမ့ၢ်ထဲလၢတၢ်ပံးဝဲဒၣ်လၢတၢ်ကလဲၤထီၣ်က့ၤလၢတၢ်ကဖံးကမၤတၢ်အဂီၢ်တခါတကးဘၣ်. လၢတၢ်ကဟံးန့ၢ်ဝဲတၢ်ဘံၣ်တၢ်ဘၢကအိၣ်ဝဲဒၣ်လၢပယီၤတ့ထီၣ်ကါကျဲဝဲကလဲၤသးဘျ့ဘျ့ဆှီဆှီ ဒ်တၢ်ဂီၤတၢ်ဖီၣ် video clip သ့ၣ်တဖၣ်သုတအိၣ်တဂ့ၤအဂီၢ်န့ၣ် တဃုဖျါထီၣ်ဝဲဒၣ်လၢ ပှၤဟူးပှၤဂဲၤလၢထံရူၢ်ကီၢ်သဲးလၢအဂုၤအဂၤသ့ၣ်တဖၣ်အမဲာ်ချံမဲာ်သၣ်လိၤတဂ့ၤအဂီၢ်န့ၣ် ကျဲဒ်န့ၣ်တဘိအိၣ်ဝဲစ့ၢ်ကီး သနာ်က့မ့ၢ်တအိၣ်ဖျါအီၤသနာ်က့န့ၣ် အဖျါလီၤအဝဲအိၣ်သးလီၤတံၢ်. အဃိသတးဒီး တနံၤညါအံၤ တမ့ၢ်လၢယဟဲပဲာ်ထံနီၤဖးဒီး ယဟဲပဲာ်အၢပဲာ်သီဝဲပခိၣ်ပနၢ်တမ့ၢ်ဘၣ်. လၢတၢ်မၤတၢ်ဝဲန့ၣ်အဖီခိၣ် မ့ၢ်မၤတၢ်လၢမ့ၢ်တီဒီး ပကတဲလၢအမ့ၢ်တီလီၤ. မ့ၢ်တမၤတၢ်လၢတမ့ၢ်တတီတဘျၢတလိၤဘၣ်ဒီး ပကတဲလၢတဘျၢတလိၤဘၣ်လီၤ. ပမ့ၢ်ဒွးဒီးလၢပနၢ်ဟူဘၣ်လၢညါန့ၣ် ဒီး ပသုးက့အိၣ် သုးရိၣ်မဲခိၣ်ကျၢၢ် တဲဝဲယၤလဲၣ်, တဲဝဲလၢကျိတအိၣ်ဘၣ် သုးက့နွံန့ၣ်ကျိအိၣ်ဖဲန့ၣ် ပမ့ၢ်ကွၢ်လၢတၢ်သူၣ်ထီၣ်ဘှီထီၣ်အဖီခိၣ်ဒီးသုးဖိတၢ်အိၣ်ဝဲန့ၣ်အဖီခိၣ်န့ၣ် ဝဲ ကျိၣ်စ့ဘၣ်န့ၣ်ဟဲကျဲဖဲလဲၣ်. တမ့ၢ်ပသူၣ်လီၤသးကွံဘၣ်, တမ့ၢ်လၢပသူၣ်လီၤသးကွံဒီး ပသဝံးတိၤတၢ်တၢ်ထူးတၢ်တီၤဒ်န့ၣ်ဘၣ်. ဟီၣ်ခိၣ်တၢ်ထူးတၢ်တီၤန့ၣ် ပှၤကိးဂၤဒဲးပၢဆှၢဝဲသ့လီၤ. သနာ်က့န့ၣ် ပှၤကိးဂၤဒဲးအိၣ်တၢ်ခွဲးတၢ်ယာ်လီၤ. တမ့ၢ်လၢပလီၢ်ကီဝးတၢ်ဒီးပတဲဒ်န့ၣ်မ့ၢ်ဘၣ်. တၢ်လၢတဘၣ်ဘျိးဘၣ်ဒါဝဲဘၣ်. ပမၤန့ၢ်တၢ်တခါလၢပကဆီၣ်သနံးပှၤဂၤအဖီခိၣ် ဒီးပှၤဂၤပကပၢထံအဖီခိၣ်, ဒီးပကပၢအီၣ်တၢ်လၢကဘျံးကဘျၣ်အဖီခိၣ်န့ၣ် ပကြၢးဆိကမိၣ်အံၤ. အဃိသတးဒီးန့ၣ် အဝဲ တနံၤညါအဲၣ်ဒိးဟဲတဲနၢ်ပၢၢ်ထံဖိကီၢ်ဖိကမျၢၢ်ဒ်န့ၣ်, ဒီး သုအိၣ်နာ်က့လၢသုးက့ကိးဘ့ၣ်ဒဲးမ့ၢ် သုးက့နွံမ့ၢ် သုးက့လွံၢ် သုးက့ယဲၢ် သုးက့ဃု သုးက့နွံ သုးက့တၢ ခဲလၢာ်နီၤ. ပတဲတၢ်ဒိ ဒီပုၢ်ဒီဝဲၢ်သ့ၣ်တဖၣ်လၢအဲၣ်ဘၣ်ပှၤကလုာ်န့ၣ် အိၣ်ဒီဒူၣ်လၢဂဲၤဆၢထၢၣ်လၢတၢ်မ့ၢ်တၢ်တီန့ၣ်, ဒီးခိၣ်နၢ်န့ၣ် မ့ၢ်ဒၣ်မ့ၢ်ပှၤလၢပကြၢးယူးယီၣ်ပာ်ကဲ, ဒီးပကြၢးပှၤလၢအဝဲမ့ၢ်ပှၤလၢလဲၤခီဖျိတၢ်လၢပမဲာ်ညါ ဒီးသ့ၣ်ထံၣ်ဘၣ်တၢ်လၢပမဲာ်ညါခီဖျိဘၣ်တၢ်, အဃိဒီးပပာ်လုၢ်ပာ်ကဲလီၤ. သနာ်က့တၢ်လဲၤခီဖျိန့ၣ် မ့ၢ်တလဲၤသးလၢအမ့ၢ်အတီတီလိၤလိၤဘၣ်ဒီး တကြၢးလၢပပီၢ်လၢၤဘၣ်. ဒီပုၢ်ဒီဝဲၢ်နီၤ ကျိတဘိန့ၣ်ကျၢ်လံ တကြၢးဂၤလၢၤဘၣ် ပမ့ၢ်ဂၤဒီးပလီၤတဲာ်သ့. အဃိဒီးမ့ၢ်ပကြၢးဘီဒီး ပကဘၣ်ကြၢးဘီဒီး ပမ့ၢ်ကြၢးဘီဒီး နါထံမ့ၢ်အီၣ်လီၤဝဲဒီးကြၢးဝဲန့ၣ် နဘၣ်ရိၣ်အံၤဘျီဃီလီၤ. အဃိတၢ်န့ၣ် အဒ်သ့ၣ်စ့ၢ်ကီး ပနၢ်ဟူဒီးအဝဲတၢ်ကရၢကရိဟဲထီၣ်အသီတဖုနီၤ ပှၤဆှၢန့ၢ်အလံာ် statement န့ၣ်အိၣ်တခါနီၤ အဝဲမ့ၢ် အဝဲထံၣ်လၢကွဲးလၢမါ အဝဲလံာ်ဝံၤန့ၣ် ကွဲးလၢပယီၤကျိာ်လၢတၢ်ကဒုးအိၣ်ထီၣ်ဝဲဒၣ်သုးအသီတဒူၣ်, လၢအဝဲသုးအသီတဒူၣ်ကအိၣ်ထီၣ်ဝဲလၢကမ့ၢ်ဝဲဒၣ်ကမျၢၢ်သုး, ကွဲးလီၤဝဲပဝဲန့ၣ်ကမျၢၢ်သုးနီၤ ပြည်သူ့ကာကွယ်ရေးတပ် ကွဲးလီၤဝဲနီၤ. သနာ်က့န့ၣ် အဝဲလံာ်ဝဲန့ၣ် အခီၣ်ထံးခီၣ်ဘိန့ၣ် ဟဲဝဲလၢသုးက့လွံၢ်တကပၤ တၢ်မ့ၢ်ဘၣ်ထွဲဘၣ်ဃးသးဒီး KNU တဘၣ်ထွဲဘၣ်ဃးဒီး KNU ဒီး ပတသ့ၣ်ညါဘၣ်. သနာ်က့တၢ်တခါအံၤန့ၣ်န့ၣ် မ့ၢ်အိၣ်ထီၣ်ဒီးအဂ့ၤလီၤ. ဒ်လဲၣ်ဒ်လဲၣ်န့ၣ် အိၣ်ထီၣ်ဒီးဂ့ၤ သနာ်က့ဒီး တၢ်ကရၢကရိဒီးအဖုအါဒီး ပတလီၤကီးစ့ၢ်ကီး ဒီပုၢ်ဒီဝဲၢ်နီၤ. ထဲအဖုပှဲၤပှဲၤအံၤန့ၣ် ဘၣ်လံ ခဲပကီၢ်သူလ့ၤသုးမုၢ်ဒိၣ်အိၣ်ဝဲဒၣ်လီၤ. ကီၢ်သူလ့ၤသုးမုၢ်ဒိၣ်အိၣ် မ့ၢ်ဘၣ်သးနုာ်လီၤမၤသကိးကီၢ်သူလ့ၤသုးမုၢ်ဒိၣ်သ့ သနာ်က့ဒီး တၢ်ကရၢကရိကအိၣ်ထီၣ်ဝဲခဲတဖုန့ၣ် ယဲစ့ၢ်ကီးယဒိးန့ၢ်ဘၣ်လံဒီး ဒီပုၢ်ဒီဝဲၢ်အဂၤတနီၤ ပာ်ဖျါတၢ်ကစီၣ်ပူၤအိၣ်စ့ၢ်ကီးဒီး ကဲပ KNU တယုၢ်အံၤန့ၣ် အယူၤလဲၤလိာ်လံနီၤ. အယူၤလဲၤလိာ်လံမးန့ၣ် အတပျုာ်ထီၣ်ဒံးတန့ၢ်ဒံးဘၣ်. အယူၤထီၣ်တၢ်လၢအဆူၣ်တဘိတဘိတဘိလီၤ. မ့မ့ၢ်လၢထိၣ်ယူၤဆီယူၤန့ၣ် ယူၤထီၣ်တပျုာ်ထီၣ်ဒံးတယုၢ်န့ၣ် အတၢ်အံၤလီၤဂာ်ဒ်သိးထိၣ်ကိးလၢ အဒုးလီၤအီသံးဆၣ်လၢ အတပျုာ်ထီၣ်ဒံးတန့ၢ်လၢၤဘၣ်ဒီး အဝဲအဆူၣ်ယူၤထီၣ်တဘိတဘိန့ၣ်လီၤ. အဃိသတးဒီး တၢ်ကရၢကရိအဖုအါထီၣ်န့ၣ် တၢ်ထံၣ်န့ၣ် ဖုထံဖိထီဒိၣ်ထီၣ်လီၤ. ဒီးတဂၤလၢတဂၤတုၤလၢကဲထီၣ်ကရၢခိၣ်ကရၢကရၢနၢ်လီၤဒ်န့ၣ် တၢ်ထံၣ်တကပၤတကပၤ တဂၤလၢတၢ်စိတၢ်ကမီၤ တၢ်စိတၢ်ကမီၤမ့ၢ်အိၣ်ထီၣ်လီၤဒ်န့ၣ် တၢ်ကွၢ်လိာ်သးဝဲ တဘၣ်ဂီၢ်ဖးဒံးဘၣ်အိၣ်ထီၣ် တၢ်ကရၢကရိသ့ၣ်တဖၣ် မ်ကမ့ၢ်ဝဲတဖုဃီမ့ၢ်ဂ့ၤ, ခိၣ်နၢ်လၢမၤတၢ်လၢတၢ်ကရၢကရိတခါဃီလၢကီၢ်သူလ့ၤအပူၤမ့ၢ်ဂ့ၤန့ၣ် ကမ့ၢ်ဝဲတၢ်တမံၤဃီန့ၣ် ပဆၢမုၢ်လၢ်ဒ်န့ၣ်စ့ၢ်ကီးစ့ၢ်ကီးလီၤ ဒီပုၢ်ဒီဝဲၢ်နီၤ. အဃိသတးဒီး တနံၤညါတၢ်ကတိၤအဂၤဒ်တအိၣ်လၢၤဘၣ် အိၣ်ဒၣ်ထဲလီၤ. သုးက့နွံပ့ၤကျဲ ဆၢကတီၢ်ခဲပ့ၤကျဲအီၤဒ်န့ၣ် ခီဖျိလၢတၢ်တြီဝဲဒၣ်ကမျၢၢ်သ့ၣ်တဖၣ် လၢသုတဘၣ်ဟးထီၣ်လၢအဝဲတၢ်ချၢတဂ့ၤ, သုတဘၣ်ဟးထီၣ်လၢထံဂုၤကီၢ်ဂၤတဂ့ၤ, လၢယလဲၤခိၣ်ဖံးလဲၤမၤလၢကီၢ်ကၠီၣ်တဲၣ်ပူၤတဂ့ၤ ဒ်န့ၣ်စ့ၢ်ကီးဒီး ပထံၣ်ဘၣ်စ့ၢ်ကီးလီၤ ကီၢ်ကၠီၣ်တဲၣ်ပူၤနာ်က့ ခီဖျိလၢပှၤတၢ်ကီၢ်ပူၤတၢ်အိၣ်သးတဂၢၢ်တကျၢၤဒံးဘၣ် ဆၢကတီၢ်ခဲအံၤ မီၤစိရိၤတဖုအံၤ ရၢၢ်ထီၣ်စၢၢ်စၢၢ်လၢပပှၤကလုာ်အဖီခိၣ် ထံဖိကီၢ်ဖိအဖီခိၣ်အဃိန့ၣ် အဝဲထံဖိကီၢ်ဖိသ့ၣ်တဖၣ်ဟးန့ၣ် ဘၣ်တၢ်ဖီၣ်အဝဲသ့ၣ်ခဲခဲလီၤ. ဒီးဘၣ်တၢ်ဖီၣ်အဝဲသ့ၣ်အဃိသတးဒီး ဒ်န့ၣ်တပၤတမံၤကွၢ်ဒီးဘၣ်ယဲ သနာ်က့ မ့မ့ၢ်လၢကမျၢၢ်ဟူးဂဲၤလၢကမျၢၢ်ဟီၣ်ကဝီၤပူၤ ဒီးကြၢးလၢပကဘၣ်ပျဲနုာ်အီၤတၢ်ခွဲးတၢ်ယာ်နီၤ. ဒ်လဲၣ်ဒ်လဲၣ် အိၣ်ဆူၣ်အိၣ်ချ့ကိးဂၤဒဲး, မ်တၢ်ထံၣ်တၢ်တီ ကစၢ်လၢသုတၢ်ဖံးတၢ်မၤအပူၤမ့ၢ်ဂ့ၤ, ဒီးသုတၢ်လဲၤတၢ်က့ၤအပူၤမ့ၢ်ဂ့ၤ, ဒီးခိၣ်နၢ်သရၣ်သမါခဲလၢာ် သိၣ်ဒူခဲလၢာ် မိၢ်ဝဲဖါတံၢ်ကၠီနီဖံဖုခဲလၢာ်, လၢသုတၢ်စူၢ်တၢ်နာ်တစူၢ်လၢ်လၢ် လၢသုစူၢ်နာ်န့ၣ် သုစူၢ်သုနာ်န့ၣ် ကလဲၤတၢ်လၢသုလၢသုတၢ်အိၣ်မူပူၤန့ၣ် မ့ၢ်တၢ်ဆၢဂ့ၤဘၣ်သုစ့ၢ်ကီးန့ၣ်လီၤ.